ဂ့ၤတဘျီကဒီး ဒီပုၢ်ဝဲၢ် မိၢ်ပၢ်ကညီဖိ စးထီၣ်လၢ ခိၣ်နၢ်သရၣ်သမါတံၤသကိး ဒီးဖိဒိၣ်ကၢ်လံၤ 23 သၢ 2025 ယအိၣ်ဒီးတၢ်ကစီၣ်တခါ ဘၣ်မတၤဒ်လဲၣ် ခဲမုၢ်ဆ့ၣ်န့ၣ် တၢ်အရ့ဒိၣ်ဒိၣ်မး လၢဘျီၣ်ဒိၣ်အပူၤန့ၣ် ကတဲမးအခိၣ်တီလၢ ခဲမုၢ်ဆ့ၣ်တနံၤ ခဲမုၢ်ဆ့ၣ်တနံၤ ပဒိၣ်ကဘၣ်သဂၢၢ်ဒီး တၢ်ကီတၢ်ခဲ ပကတဲမးယါန့ၣ် ဘၣ်တဘၣ်န့ၣ် အဝဲဒၣ် ကဘၣ်ပျိာ်ကွံာ်ဝဲဒၣ် ကဘၣ်လီၤတဲာ်ကွံာ်လၢအလီၢ်လၤဒီး ပတဲတဘၣ်ဘၣ်နီၤ ဘၣ်ဃးလၢကီၢ်ခိၣ်န့ၣ် သနာ်က့သ့ၣ်ဂ့ၤန့ၣ် ပှၤတီၢ်ပာ်ဝဲဒၣ်လၢပှၤက debate တၢ်ဂ့ၢ်ဝဲအံၤ ထုးဖျါထီၣ်အတၢ်သရူးတၢ်ကမၣ် ကၢထီၣ်အခံကိၢ် အတၢ်ကမၣ်လၢတကြၢးကဲခိၣ်ကဲနၢ်လၢၤဘၣ်န့ၣ် ပှၤအဲၣ်ဒိးဝဲလၢကပျိာ်ကွံာ်ဒီး ဒုးအိၣ်ထီၣ်တၢ်ဃုထၢလၢအသီ ဘၣ်ဆၣ်မ့မ့ၢ်လၢ government တဖုအံၤ အဲၣ်ဒိးဝဲလၢဆီတလဲထဲကီၢ်ခိၣ်လီၤ. သနာ်က့ဒီးကဲထီၣ်သးတညီဘၣ် ကနၣ်ပၠးကွၢ် ယလဲၤကွၢ်လၢတၢ်ကစီၣ်လၢခံခါ တဲဝဲဒၣ်တခါခါဒီး အဘူးကလီၤပလီၢ်လိာ်သး နာ်က့ခီဒီး အတၢ်ထံၣ်ဒုးတဒ်သိးဘၣ် သရၣ်ဖးဒိၣ်လဲၤလဲၤလီၤ. ယလဲၤကွၢ်လၢတၢ်ကစီၣ် ထဝံရၣ်စဒီတၢ်ကစီၣ်န့ၣ် သရၣ်ဖးဒိၣ်ကၠးတိာ်ဖီ ဟဲပာ်ဖျါထီၣ်ဝဲဒၣ် တဲဝဲဒၣ် တၢ်လၢခဲမုၢ်ဆ့ၣ်တနံၤန့ၣ် ပှၤကကတိၤဝဲဒၣ် ဘၣ်ဃးကီၢ်ခိၣ်အတၢ်သရူးတၢ်ကမၣ် ဒီးပဒိၣ်ဖးဒိၣ်တနီၤနီၤ အဃိသတးန့ၣ် မ့ၢ်တၢ်လီၤသးအုးဒိၣ်မးလၢဘၣ်တဘၣ်န့ၣ် တၢ်ကဆီတလဲဝဲ အခီပညီတၢ်ကပတုာ်ကွံာ်ဝဲတၢ်ပၢတၢ်ပြးဒီးဃုထၢထီၣ်က့ၤခိၣ်နၢ်လၢအသီတဘျီကဒီး တဲဝဲဒၣ်ဒ်န့ၣ် ဘၣ်မနုၤလဲၣ် ပှၤလၢအလီၤပျံၤကတၢၢ်န့ၣ် မ့ၢ်ဝဲဒၣ်လူၤပီၣ်လၢအက debate တၢ်ဂ့ၢ် လူၤပီၣ်ဒီး ပထံၣ်ဒီးအဟးဒီးပှၤဘၣ်ဟးမူၤ သနာ်က့ပှၤဒိၣ်စိဒိၣ်ကမီၤ ပှၤမ့ၢ်သုးခိၣ်ဖးဒိၣ်တဂၤဒီး မ့ၢ်ပှၤသူၣ်ထီၣ်ဝဲဖးတံၢ်တဖုလၢမ့ၢ် พลังประชารัฐ အကစၢ်မံၤဒီး พลเอกประวิตร วงษ์สุวรรณ အဝဲကလဲၤ ဒီးကဃုထီၣ်လီၤသးဒီး အဝဲဒၣ် People's အဖး လၢက debate တၢ် ဒ်သိးလၢယတဲလၢအပူၤကွံာ်န့ၣ် အိၣ်ဒီး ไทยรักษาชาติ တဘျုးဖုညါကအိၣ်လွံၢ်ဖုယဲၢ်ဖုညါ ပှၤလၢ ကဖီၣ်လီၤစုဒီး ကကူၣ်ဖျါထီၣ်ဝဲတၢ်ဂ့ၢ်တခါအံၤန့ၣ်လီၤ. အဃိန့ၣ် တချုးတုၤခဲမုၢ်ဆ့ၣ်ဘၣ်န့ၣ် တၢ်ကစီၣ်န့ၣ် ဟးထီၣ်ဝဲဒၣ်ဒီးတၢ်ပဲာ်ထံနီၤဖးန့ၣ် ဟးထီၣ်ပာ်စၢၤဝဲဒၣ်လံ. ဒီးတၢ်လၢဖါတံၢ် ပီၣ်ကကတိၤဝဲန့ၣ် အဝဲဒၣ်သရၣ်ဖးဒိၣ်ကၠးတိာ်ဖီတဲဝဲ တလိၣ်အထံၣ်ဘၣ်ပှၤန့ၣ် အကတိၤတၢ်အထံၣ်ဘၣ်တဲဝဲ, နာ်က့တၢ်ကတိၤတထံၣ်ထံၣ်န့ၣ် အတယၢၢ်န့ၣ် လီၤတဲာ်ဝဲဒ်သိးလၢ အဝဲဒၣ်ပှၤခးလီၤကျိဖးဒိၣ်န့ၣ် ပှၤယပံၤန့ၣ် တဲဝဲဒၣ်နီၤ. အဃိသတးန့ၣ် ပကကနၣ်ဒီးကွၢ်သုနီၤ, ပကလဲၤကွၢ်ထီၣ်ဝဲတၢ်ကတိၤလၢ အကပာ်ဖျါထီၣ်ဝဲဒၣ်လၢအကဲးပဝံၤန့ၣ် အိၣ်ပှဲၤထံၣ်လဲၣ်လၢကီၢ်ခိၣ်အံၤ တကြၢးအိၣ်လၢၤလၢအလီၢ်လၤဘၣ်န့ၣ် အဝဲကပာ်ဖျါထီၣ်တၢ်မနုၤစ့လဲၣ်. သနာ်က့ တရၢးပၠးကွၢ်ဖဲအကြၢးဖဲပနၢ်ပၢၢ်အီၤသ့နီၤ. တၢ်တၢတမံၤန့ၣ် မ့ၢ်ဝဲဒၣ်မ့ၣ်အူပှ့ၤ, ပဒိၣ်န့ၣ်တဲမးမးလီၤ. ဖါတံၢ်ထၢၣ်စံဒီးတဲလဲၤကိး ကဒုးလီၤမ့ၣ်အူပှ့ၤတုၤလၢ 2 ဘး 3 ဘးဘျဲၣ်, ခါခါအံၤန့ၣ် အိၣ်ကလီၤ 6 ဘးဘျဲၣ် တၢ်ကမၣ် ဒီးတၢ်လၢပှၤကီၢ်ကၠီၣ်တဲၣ်ဖိဘၣ်တဒိးန့ၢ်ဝဲဘၣ်န့ၣ် ပဒိၣ်ဆါအီၣ်မ့ၣ်အူလၢကီၢ်ပယီၤတဲဝဲဒၣ် နကနၣ်ပၠးကွၢ်နီၤ, ပာ်ဖျါထီၣ်ဝဲတစဲးတမှဲၤဒၣ်လီၤ. ပဒိၣ်ဆါအီၣ်မ့ၣ်အူလၢကီၢ်ပယီၤန့ၣ် တနီၤကံၣ် အဒွးဝဲဒၣ်လၢသ့ၣ်ညါဘၣ် ယတမ့ၢ် engineer လၢ electric တပၤဘၣ် ယတဲတဘၣ်ဘၣ်, 1 ဘးဒီး 80 စတၢ်လီၤ. မ့မ့ၢ်ယိၤသူဝဲန့ၣ် စှၤလီၤအံၤ 5 ဘး 6 ဘးဒီပုၢ်ဝဲၢ်, 4 ဘးဘျဲၣ်စှၤကတၢၢ်လီၤ တၢ်လီၢ်တတီၤတီၤတဒ်သိးဘၣ်. ကီၢ်ကၠီၣ်တဲၣ်ဒီဘ့ၣ်ညါန့ၣ် 4 ဘးလၢအဖီလာ်တအိၣ်ဘၣ်. အဃိန့ၣ် ပှၤကီၢ်ကၠီၣ်တဲၣ်ဖိသူဘၣ်မ့ၣ်အူန့ၣ် အပှ့ၤဒိၣ် ဘၣ်ဆၣ် ဆါန့ၢ်ဝဲဒၣ် ကီၢ်ပယီၤမ့ၣ်အူန့ၣ် တဲဝဲဒၣ် 1 ဘးဒီး 80 ပျါန့ၣ်လီၤ. 80 စတၢ်နီၤ. အဃိသတးန့ၣ် တၢ်ဂ့ၢ်ဝဲကဘၣ်တၢ်ထုးဖျါထီၣ်ခဲမုၢ်ဆ့ၣ်တနံၤ, ယဆိကမိၣ် ဖါတံၢ်ပီၣ်န့ၣ် အဝဲမ့ၢ်လဲၤဒီး ကလဲၤလၢမုၢ်ဆါခီဧါ, ကလဲၤလၢမုၢ်ဟါလီၤတကပၤဧါ, ကလဲၤ debate တၢ်ဂ့ၢ်န့ၣ် ဘၣ်မတၤဒ်လဲၣ် ပှၤသးပှၢ်ယဲန့ၣ် အမံၤဘၣ်ကီယဲၢ်နီၤ, ကလဲၤလၢမုၢ်နၤယီၤ ပတသ့ၣ်ညါဘၣ်. တၢ် debate တခါ စးထီၣ်ဝဲဒၣ်လၢ 8 နၣ်ရံၣ် တုၤဝဲဒၣ်လၢ မုၢ်တကွၢ်မုၢ် 5 နၣ်ရံၣ်န့ၣ် ပဒိၣ်ဖျဲလီၤတၢ်တခါအံၤ မၤနးဝဲဒၣ် opposition ฝ่ายค้าน လၢက อภิปราย တၢ်န့ၣ် အဃိသတးန့ၣ် တၢ်ဖးကီညါ, သနာ်က့ဃီန့ၣ် ฝ่ายค้าน လၢပကိးလၢ opposition တခါန့ၣ် အဝဲကတီၤသးမုၢ်နီၢ်ဒီးဃုထၢထီၣ်ပှၤဂၤလၢအလီၤကဒုလီၤတံၢ်, ပှၤလၢအထံဆးလီၤ. ဒ်သိးယတဲန့ၣ် ကီၢ်ခိၣ်ဖဲထီထါတဲဝဲဒၣ်လၢတၢ်တခါအံၤ ကဘၣ်သူအီၤ เครื่องดื่มชูกำลัง ဒ်သိး M1 ဧါ ကါဖဲဧါ ဘၣ်ဒီးကလၢၢ်တပူၤ တဲဝဲဒၣ် မ့ၢ်တၢ်ကကဲဧါ. ယဲယတဲလိာ်ကွဲပုၢ်လၢကသံၣ်သ့ၣ်န့ၣ် တဝံၤလီၤ. စီၤစီၤတဂၤတဂၤန့ၣ် တဂၤတပဲာ်န့ၣ် တဝံၤဟီ ဒီနံၤန့ၣ် ဒီနၤန့ၣ် တအဲၣ်ဒိးမံဘၣ်, တဲလိာ်ကွဲဒီးအဒိယါန့ၣ်မး. အဃိန့ၣ် မ့ၢ်တၢ်မၤနးမၤကျံၤဝဲဒၣ် opposition လၢက debate တၢ်ဂ့ၢ်တခါ သနာ်က့ပှၤတကိၢ်ဘၣ်, ပှၤတကိၢ်ဘၣ် ပတဲလိာ်ကွဲတၢ်လီၤ. ပကတီၤသး အဝဲသ့ၣ်ကတီၤသးလံဝံသးစူၤ, ဒီး ဖါတံၢ်ပီၣ်န့ၣ် พลเอกประวิตร န့ၣ် ကပာ်ဖျါထီၣ်ဝဲပကိးလၢ บิ๊กป้อม မး, ကလဲၤပာ်ဖျါထီၣ်ဝဲစ့ၢ်ကီး တၢ်ခူသူၣ်လၢ မတဂၤ အိၣ်ဒီးတၢ်စုလီၤဃုာ်လၢ တၢ်သ့ကွံာ်တၢ်စိတၢ်ကမီၤလဲၣ်. တၢ်သ့ဝဲဒၣ် ထံဖိကီၢ်ဖိတၢ်စိတၢ်ကမီၤဒီး ပဒိၣ်တၢ်စိတၢ်ကမီၤလၢအပူၤကွံာ်န့ၣ် ကပာ်ဖျါထီၣ်ဝဲခဲလၢာ်ခဲဆ့ဒီး တၢ်ဆါအီၣ်ဟီၣ်ခိၣ်ကပံာ်, တၢ်လဲဝဲဒၣ်တၢ်ဘျုးတၢ်ဖှိၣ် လၢအနီၢ်ကစၢ်အဂီၢ်ဒီး Cambodia ပီၣ်လဲၣ်အခၢၣ်သး, ပီၣ်လဲၣ်ထံအဟီၣ်ကဝီၤဒီးကီး အဟီၣ်ကဝီၤ မ့ၢ်ကီၢ်ကၠီၣ်တဲၣ်အတၢ်လၢ France အဟ့ၣ်လီၤဝဲဒီးပာ်ပနီၣ်ဝဲဒၣ်လၢ ထံကီၢ်တၢ်ဘျၢပူၤ ဒီး စီၤပၤခွံဂၤတဂၤ ကတိၤပာ်လီၤဝဲဒၣ်လၢလၢပှဲၤပှဲၤလၢအမ့ၢ်ကီၢ်ကၠီၣ်တဲၣ်ဟီၣ်ကဝီၤ ဘၣ်ဆၣ်သနာ်က့ မတဂၤလၢအမၤတၢ်ဒီးအဆါအီၣ်ဝဲဒၣ် ကီၢ်ကၠီၣ်တဲၣ်အဟီၣ်ခိၣ်ကပံာ် မ့တမ့ၢ်ဘၣ်ခီတီလဲ ဒီးဟီၣ်ခိၣ်ကပံာ် တမံၤဒီးဒ်သိးယတဲန့ၣ် ကီၢ်အကြၢးဧါ နကအိၣ်ဒီးတၢ်ဘျုးတၢ်ဖှိၣ်တမံၤလၢ်လၢ် နကဟဲကဲထံကီၢ်ခိၣ်နၢ်န့ၣ် အတညီဘၣ် တန့ၢ်ဘၣ်. နကဘၣ်စ့ကွံစ့ကွံခဲလၢာ်ခဲဆ့ ဖဲနကဲခါပှၤမ့ၢ်သ့ၣ်ညါလၢနဘၣ်ထွဲဘၣ်ဃးဒ်န့ၣ် အဝဲဒၣ်န့ၣ် နတၢ်ကမၣ်န့ၣ်လီၤ. ဒီးဒီပုၢ်ဝဲၢ်တကးဒံးဘၣ် ယကွၢ်တၢ်ကစီၣ်တခါလၢ ศรีสะเกษ တခါဒီး တၢ်မ့ၢ်ဒၣ်ခံခါသၢခါဒီး ယဟဲတဲပၠးဝံၤဒီပုၢ်ဝဲၢ် အခါအံၤန့ၣ် Cambodia န့ၣ် တီထီၣ်ဝဲအကါဒုးသုးဒီးအတၢ်ပီးတၢ်လီသ့ၣ်တဖၣ်ဟဲနုာ်လီၤလၢကီၢ်ဆၢလံ, ဟဲဆီလီၤသးတလံၣ်ပီးလီၤ. အဝဲဟဲဃီၤန့ၣ် ဒ်သိးလၢကတၤတၢ်ဒီး ကီၢ်ကၠီၣ်တဲၣ်လၢကမၤတၢ်ဒုးတၢ်ယၤလီၤ. အဝဲဒၣ်န့ၣ်မ့ၢ်ဝဲဒၣ် Cambodia ဒီးယိၤန့ၣ်ပာ်ဝဲဒၣ်လၢတၢ်ယိယိဖိ တၢ်ကစီၣ်ပာ်ဖျါဝဲဒၣ် လၢ ศรีสะเกษ အဟီၣ်ကဝီၤမ့ၢ်ဂ့ၤ ဒီးလၢကီးလၢအဘၣ်ထွဲဘၣ်ဃးမ့ၢ်ဂ့ၤ တၢ်ကီတၢ်ခဲန့ၣ် အိၣ်ထီၣ်ဝဲဒၣ်လၢ ပရစး ပကိးယလဲၣ် ပရစး တၢ် တၢ်ဒုးလၢတနီၣ်လၢၤဘၣ်နီၤ ဝံသးစူၤလီၤဖဲလၢ အဝဲဒၣ်ယိၤသုးဘၣ်သဂၢၢ်သးဒီး Cambodia အသုးန့ၣ်နီၤ တၢ်ကီတၢ်ခဲန့ၣ် ပိာ်ထွဲထီၣ်ခံ မဟါတနံၤန့ၣ် ယကွၢ်တၢ်ကစီၣ်န့ၣ် Cambodia အသုးန့ၣ် တဘၣ်သးဘၣ် တၢ်အ့ၣ်လိာ်ဘူးကကဲထီၣ်ဃီ ဖဲပှၤလဲၤမၤတၢ်ကစီၣ်တဂၤကတိၤတၢ်သီၣ်ဒိၣ်တက့ၢ် အဝဲကနၣ်ဝဲတမုာ်ဘၣ်. အဃိန့ၣ် တၢ်ကီန့ၣ် ကဲထီၣ်သး တဘျုးပတီၢ်လံခါအံၤ Cambodia သုးကီးသုး နာ်က့ အဒုးဖဲလဲၣ်ဒုးပနၢ်လၢအတနၢၤယိၤဘၣ်မး မ့ၢ်ဒုးဝဲသနာ်က့သ့ၣ်ဂ့ၤ ကီၢ်ကၠီၣ်တဲၣ်န့ၣ် ဖျါမးဒ်သိးလၢ အဝဲဒၣ်ခိၣ်နၢ်လၢအပူၤကွံာ်န့ၣ် အဝဲဆါအီၣ်ဟီၣ်ခိၣ်ကပံာ်န့ၣ်ဧါနီၤ ဒီး ပှၤခါအံၤတဖုဒီး ကီၢ်ကၠီၣ်တဲၣ်သုးမုၢ်ဒိၣ်န့ၣ် အဲၣ်ဒိးဂုာ်န့ၢ်က့ၤဝဲ ဘၣ်မနုၤလဲၣ် အိၣ်လၢစီၤပၤတၢ်ကလုၢ်လၢ ฝรั่งเศส လၢ France ပာ်ပနီၣ်ဝဲလံဒီး Cambodia ဃီန့ၣ် သးတမုာ်ဘၣ်ဒီးသုးကီး အဝဲဒၣ်အသုးမုၢ်ဒိၣ် မ့ၢ်တၢ်ဂ့ၢ်တခါဃီစ့ၢ်ကီးလၢပှၤက debate ဝဲခဲမုၢ်ဆ့ၣ် နာ်က့ခံသီခံနံၤခံနၤ ဒီးသရၣ်ဖးဒိၣ်တဂၤစံးဝဲဒၣ်လၢ democracy ประชาธิปไตย နီၤ, တၢ်လၢ democracy လၢအိၣ်ဒီးလိၣ်ဒီးပၤန့ၣ် မ့ၢ်အခီပညီဒ်လဲၣ် ကီၢ်ကၠီၣ်တဲၣ်န့ၣ် အလဲၤဝဲဒၣ်ကမၣ်ကျဲတဲဝဲဒၣ်နီၤ, အလဲၤတၢ်န့ၣ် ကမၣ်ကျဲ ကမၣ်လံကမၣ်ဒံး ကမၣ်လံကမၣ်ဒံး တၢ်ဟ့ၣ်တၢ်ခီပညီ ခီပညီသ့ၣ်ညါဝဲ ဘၣ်ဆၣ်သနာ်က့ လဲၤကမၣ်ဝဲနီၤ, အဃိန့ၣ် การอภิปรายไม่ไว้วางใจนายกรัฐมนตรี ဒီးรัฐมนตรี ပ เป็นรายบุคคล ခဲမုၢ်ဆ့ၣ်တနံၤ တၢ်ကူၣ်ဖျါထီၣ်တၢ် debate ကီၢ်ခိၣ်အတၢ်ကမၣ်ဒီး ပဒိၣ်ဖးဒိၣ်တဂၤဒီးတဂၤန့ၣ် ဘၣ်မတၤဒုလၢတ debate ပှၤလၢအဘၣ်ထွဲဘၣ်ဃးဒိၣ်ကတၢၢ်တဂၤလဲၣ်. ပှၤသ့ၣ်တဖၣ်အံၤမ့ၢ်ဝဲ တၢ်ဂီၤဖိတဒုလီၤ လၢပှၤမူးစ့ၣ်မူးဆွဲပှၤဆီၣ်ဒီး remote ပှၤလၢအဒိၣ်ကတၢၢ်တဂၤန့ၣ် အဲၣ်ဒိးတဲဝဲဒၣ်လၢမ့ၢ်ဝဲဒၣ် ทักษิณ ชินวัตร န့ၣ်လီၤ. လၢအအိၣ်လၢတၢ်လီၢ်ခံခဲလၢာ်ခဲဆ့ ဒီးပှၤထၢနုာ်အမံၤလၢတၢ် debate ပူၤန့ၣ် အဝဲဒၣ်တၢ်ဒိၣ်ပှၤပၢၤလီၢ်ဆ့ၣ်နီၤမၢပှၤထုးထီၣ်ကွံာ် မ့ၢ်တထုးထီၣ်ဘၣ် တဟ့ၣ် debate တၢ်ဂ့ၢ်ဝဲဘၣ်. အဃိသတးန့ၣ် opposition န့ၣ် ဘၣ်တူၢ်လိာ်ဝဲအသးလၢတၢ်ဂ့ၢ်တခါန့ၣ် ဒီး တဲကဒီးဝဲဒၣ်ဒ်အံၤ တဲဝဲဒၣ် นายกแพทองธาร န့ၣ် အိၣ်ဒီးတၢ်စိတၢ်ကမီၤပှဲၤပှဲၤလီၤ. ဘၣ်ဆၣ်သနာ်က့ တသူအီၤဘၣ်တၢ်စိတၢ်ကမီၤဘၣ်. ပှၤလၢအထုးထီၣ်အတၢ်ကူၣ်တဂၤန့ၣ် တမ့ၢ်ပှၤလၢအအိၣ်ဒီးတၢ်စိတၢ်ကမီၤဘၣ်. ပှၤလၢအအိၣ်ဒီးတၢ်စိတၢ်ကမီၤတဂၤန့ၣ် တသူဘၣ်အခိၣ်နူာ်ဒီးတၢ်ဆၢတဲာ်လၢအနီၢ်ကစၢ်ဒၣ်ဝဲဘၣ်. အဝဲအံၤမ့ၢ်တၢ်လၢအလီၤဘၣ်အၢဒီးအကဒုးဟးဂီၤဝဲဒၣ်ထံကီၢ်ခါဆူညါန့ၣ်လီၤ. တၢ်ကစီၣ်တဲဝဲဒ်န့ၣ် ယတဲပီတၢ်ကစီၣ်ခံ OK ပှဲၤန့ၣ်လီၤ. ဒီပုၢ်ဝဲၢ် မ့ၢ်တၢ်ကစီၣ်ဒီးတၢ်ပဲာ်ထံနီၤဖး တဲအါတဘူၣ်က့ဘၣ်နီၤ ဘၣ်ခိးကွၢ်လၢတၢ် debate ဝဲဒၣ် ကီၢ်ခိၣ်အဂ့ၢ်ခဲမုၢ်ဆ့ၣ်ဒီး အဝဲ รัฐมนตรีเป็นรายบุคคล နီၤ တဂၤဒီးတဂၤ ပှဲၤဒီးတၢ်ယူးယီၣ်ပာ်ကဲအါ.